လၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ Nation အတၢ်ကစီၣ်တခါ, Nation တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ Trump จะลดงบหนุนนาโต ฉุนไม่ช่วยโจมตีอิหร่าน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢအမဲရကၤကီၢ်ခိၣ် Donald Trump တဲဝဲဒၣ်သးကမၤလီၤစှၤစ့ဆီၣ်ထွဲ လၢကမၤစၢၤ NATO အဂီၢ်သ့ၣ်တဖၣ်န့ၣ် သးကမၤလီၤစှၤကွံာ် တၢ်ဂ့ၢ်တၢ်ကျိၤန့ၣ်ဒုး ဘၣ်တဘၣ်ကဟဲသးခီဖျိလၢ NATO တမၤစၢၤ Trump လၢဟဲဟူးဂဲၤလၢမုၢ်ထီၣ်ခၢၣ်သးအတၢ်ဒုးဘၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 သီ 2026 ဖဲတၢ်တနံၤညါအံၤလီၤ. ဘၣ်ဆၣ်လၢ မဂီၤမဆါလံ အဝဲန့ၣ်ဒုးယဆိကမိၣ်သးအလီၢ်အိၣ်အကျဲအိၣ်လီၤ. တၢ်ယကွၢ် ယဖုကီၢ်ခိၣ်ဒုး အတၢ်ကူၣ်ထီၣ်ဖးလီၤကအိၣ်လၢ Europe လၢ NATO အဖီခိၣ်တမျိုးမျိုးတၢ်ခီ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် 28 သီ 2026 အမဲရကၤကီၢ်ခိၣ် Donald Trump န့ၣ် အဝဲပာ်ဖျါထီၣ်ဝဲဒၣ် တဲဝဲဒၣ်လၢပကဘၣ်မၤလီၤစှၤစ့လၢပကဆီၣ်ထွဲလၢပကဒီသဒၢဝဲဒၣ် NATO အဂီၢ်သ့ၣ်တဖၣ် တဲဝဲဒၣ်တၢ်ပာ်ဖျါတဘျီညါအံၤန့ၣ်ဒီး ယိၤတဲဝဲ แสดงให้เห็นถึงความไม่พอใจ หลังจากที่บางประเทศในยุโรปปฏิเสธข้อเสนอร้องขอของเขา ที่จะขอความช่วยเหลือในสงครามต่อต้านอิหร่าน အဝဲန့ၣ်တဲဝဲဒၣ်လၢပာ်ဖျါထီၣ်ဝဲဒၣ်လၢအမဲရကၤကီၢ်ခိၣ် အတၢ်သးတမုာ်ဘၣ်, ဘၣ်မနုၤအဃိသတးလဲၣ် တဲဝဲဒၣ်လၢ ယူရိၣ်ကီၢ်ဘၣ်တဘ့ၣ်ဘ့ၣ်န့ၣ်ဒီး သမၢဝဲဒၣ် အမဲရကၤအတၢ်ဃ့တၢ်မၤစၢၤ ဘၣ်ဃးဒီးအံရၣ် အတၢ်ဒုးတၢ်ယၤအဂ့ၢ်အကျိၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ Trump စံးဝဲဒၣ်ကကအံၤ တဲဝဲ บอกว่า คิดว่าความผิดพลาดครั้งใหญ่ คือการที่นาโต้ไม่ทำตามหน้าที่ของตัวเอง အမဲရကၤကီၢ်ခိၣ်တဲဝဲဒၣ် အဝဲန့ၣ်မ့ၢ်တၢ်ကမၣ်ဖးဒိၣ်တခါလၢ NATO အဂီၢ်, ဘၣ်မနုၤအဃိသတးလဲၣ် တဲဝဲဒၣ် NATO တမၤအမူအဒါဘၣ် ซึ่งการลดการสนับสนุนจะทำให้สหรัฐประหยัดเงินได้จำนวนมาก တၢ်မၤလီၤစှၤစ့ဆီၣ်ထွဲန့ၣ် ကမၤစၢၤဝဲဒၣ်အမဲရကၤလၢတဘၣ်လၢာ်စ့လၢ NATO သ့ၣ်တဖၣ်အဂီၢ်ဘၣ် ဂီၢ်မုၢ်ဂီၢ်ပၤညါ တဲဝဲဒၣ် เพราะเราใช้เงินหลายแสนล้านดอลลาร์ต่อปีไปกับนาโต้ အမဲရကၤကီၢ်ခိၣ်တဲဝဲဒၣ်တနံၣ်ဘၣ်တနံၣ်န့ၣ် ပသူစ့အကကွဲၢ်လၢအကလီ အကကွဲၢ်လၢအကလီညါ လၢတနံၣ်ဒီးတနံၣ်လၢပဆီၣ်ထွဲ NATO န့ၣ် เพื่อปกป้องพวกเขา ဒ်သိးလၢပကဒီသဒၢအီၤအဂီၢ်န့ၣ် တနံၣ်ဘၣ်တနံၣ်န့ၣ် ပသူလၢစ့အကကွဲၢ်လၢအကလီညါ တဲဝဲဒၣ် และเราอยู่เคียงข้างพวกเขาเสมอ လၢညါန့ၣ်ဒုး ပအိၣ်ဃူအသုဝဲသ့ၣ်တဖၣ်ထီဘိ, ပဒီသဒၢအီၤထီဘိ, แต่ตอนนี้การกระทำของพวกเขา ผมคิดว่าเราไม่จำเป็นต้องอยู่เคียงข้างพวกเขาแล้วใช่ไหม အမဲရကၤကီၢ်ခိၣ်ဒုးအိၣ်ထီၣ်ဝဲဒၣ်တၢ်သံကွၢ် ဘၣ်ဆၣ်နာ်က့ တဲဝဲဒၣ်ခဲခါအံၤ ပထံၣ်ဘၣ်လၢ NATO အတၢ်ဖံးတၢ်မၤန့ၣ်ဒီး ဘၣ်ဒီးတဲဝဲဒၣ် ပတကြၢးအိၣ်ဃူအသုဝဲသ့ၣ်တဖၣ်လၢၤဘၣ်မ့ၢ်ဧါ. အမဲရကၤကီၢ်ခိၣ်ဒုးအိၣ်ထီၣ်ဝဲဒၣ်တၢ်သံကွၢ်ကန့ၣ်လိၤလိၤ. ဝံၤဘျီန့ၣ်ဒီးတဲဝဲ ก่อนหน้านี้ ทรัมป์ได้เรียกร้องให้ประเทศพันธมิตรช่วยส่งเรือรบไปเปิดช่องแคบฮอร์มุซ และบอกว่าข้อเรียกร้องนี้เป็นการทดสอบความภักดี โดยบอกว่าการส่งเรือรบไปนั้นเป็นภารกิจเล็กน้อยมาก လၢအပူၤကွံာ်န့ၣ်ဒီး အမဲရကၤကီၢ်ခိၣ်န့ၣ် ဃ့ထီၣ်ဝဲဒၣ် ယူရိၣ်အထံကီၢ် လၢအကဲဝဲဒၣ် NATO အကီၢ်တနီၤန့ၣ်ဒီး အမဲရကၤကီၢ်ခိၣ်ဃ့ဝဲဒၣ်လၢ မၢဆှၢဃီၤကဘီထံဒုးသုးသ့ၣ်တဖၣ် လဲၤအိးထီၣ်စၢၤ Hormuz အတၢ်လီၤအံၣ်တတီၤန့ၣ် တဲဝဲဒၣ် ဒီးအဝဲအံၤ မ့ၢ်စ့ၢ်ကီးဝဲဒၣ် တၢ်မၤကွၢ် NATO ထံကီၢ်သ့ၣ်တဖၣ် ဘၣ်မနုၤအဃိသတးလဲၣ် အဝဲအမဲရကၤကီၢ်ခိၣ်တဲဝဲဒၣ်လၢတၢ်လၢ နကဘၣ်ဆှၢဃီၤကဘီထံဒုးသုးန့ၣ် အဝဲန့ၣ် မ့ၢ်သးတၢ်ဃ့ထီၣ်လၢအဆံးကိာ်ဖိတခါလီၤ. สำหรับประเทศที่พึ่งพาความมั่นคงสหรัฐ เขาย้ำด้วยว่า မ့ၢ်ဘၣ်ထိၣ်သတြီၤန့ၣ် တဲဝဲဒၣ် မ့ၢ်တၢ်ဃ့လၢအဆံးကိာ်ဖိလီၤ. လၢထံကီၢ်လၢအဘၣ်ဒိးသန့ၤထီၣ်အသးလၢအမဲရကၤတၢ်မၤစၢၤသ့ၣ်တဖၣ်န့ၣ် เขาย้ำว่าทำไมเราต้องอยู่เคียงข้างพวกเขา ถ้าพวกเขาไม่อยู่เคียงข้างเรา ဒီးအမဲရကၤကီၢ်ခိၣ်စံးကဒီးဝဲဒၣ် ဒီးအသုဝဲမ့ၢ်တအိၣ်ဃူပှၤဘၣ်ဒီး ပကဘၣ်လဲၤအိၣ်ဃူက့ၤ ပကဘၣ်လဲၤဒီသဒၢက့ၤ အသုဝဲသ့ၣ်တဖၣ် လၢမနုၤအဃိလဲၣ်. အဝဲန့ၣ် အမဲရကၤကီၢ်ခိၣ် Donald Trump ပျၢ်တ့ၢ်က့ၤဝဲဒၣ်လၢအကတၢၢ် ပှဲၤပှဲၤန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တထီဘၣ်. အဃိသတးဒီး ယဆိကမိၣ်သးဘၣ်ဒီး NATO ဒုးကဘၣ်ဘျးဖးန့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ အဝဲန့ၣ်မ့ၢ်ဝဲဒၣ် ပကတဲတ့ၢ်မးလၢ အမဲရကၤကီၢ်ခိၣ်အတၢ်ပာ်ဖျါထီၣ် အတၢ်ပာ်သးတခါ ဒီးပကွၢ်ဖျါစ့ၢ်ကီးလၢ ဖျါလၢအနီၢ်ကစၢ်ဒၣ်ဝဲအတၢ်သးဆံးဒုးအိၣ်ဖျါထီၣ်ကစီဒီ ဖျါကရၢကလးလီၤ. အဃိန့ၣ်ဒီး မၤတဘၣ်ဘၣ်, မၤတဘၣ်ဘၣ်. အသုဝဲသ့ၣ်တဖၣ်န့ၣ်ဒီး ခီဖျိလၢကတိၤလိာ်သးတၢ် တဘၣ်ဂီၢ်ဘၣ်အဃိ အဝဲအံၤန့ၣ်ဒုးမ့ၢ်ဝဲဒၣ်တၢ်ပာ်သး ဖျိဖျိဖျါဖျါ တခါလၢအမဲရကၤတကပၤ လၢစးထီၣ်လၢအဝဲဃ့ထီၣ်ဝဲဒၣ်တၢ်မၤစၢၤဒ်သိးလၢယတဲဂုာ်တံၤသကိး အတၢ်ကစီၣ်ဖဲမုၢ်ဂီၤခံခါန့ၣ် လၢဃ့ထီၣ်ဝဲဒၣ်လၢ NATO မး ကမၤစၢၤဘၣ်ဆၣ်နာ်က့ဒီး NATO န့ၣ်ဒီး ဝံခိၣ်ဒိးဝံခံဃၢ ပဲာ်အၢပဲာ်သီဒီးလၢအမဲရကၤကိးမံၤကိးကံ အဲၣ်ဒိးစံးဝဲဒၣ်လၢနစးထီၣ်တၢ်တဂၤ ဒီးတုၤမ့ၢ်လၢနမၤတန့ၢ်နမၤတလီၤလၢၤဘၣ်န့ၣ် ကိးက့ၤပှၤ အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအစးထီၣ်သးသ့ၣ်တဖၣ် အဃိသတးဒီးန့ၣ်ဒီး အဝဲအမဲရကၤကီၢ်ခိၣ်မၤကၣ်ကဒါက့ၤဝဲ လၢတၢ်စံးတၢ်ကတိၤသ့ၣ်တဖၣ်အံၤလီၤ. မ့မ့ၢ်ကန့ၣ်ဒီးတဲဝဲဒၣ်ဘၣ်ဒီး တလိၣ်လၢပကဘၣ်ဆီၣ်ထွဲ NATO လၢၤဘၣ်အသး ပမ့ၢ်တဆီၣ်ထွဲလၢၤဘၣ်ဒီးဂ့ၤက့ၤ တနံၣ်ဘၣ်တနံၣ်န့ၣ်ဒီး ပစ့အိၣ်တ့ၢ်ဒံး ဒီဒူၣ်ညါ ကကန့ၣ်မး အတတဲဒုးတတဲဝဲဒၣ်လၢတဆီၣ်ထွဲလၢၤဘၣ်ဒုးတတဲဘၣ် တဲဝဲဒၣ်လၢကမၤလီၤစှၤက့ၤတၢ်ဆီၣ်ထွဲမး ဘၣ်မနုၤအဃိသတးလဲၣ် တဲဝဲဒၣ်တနံၣ်ဘၣ်တနံၣ်န့ၣ် အမဲရကၤစ့လၢာ်လၢတၢ် ဒီသဒၢစၢၤ တၢ်ဆီၣ်ထွဲစၢၤ NATO စ့န့ၣ် လၢ dollar အစ့န့ၣ် အကကွဲၢ်လၢအကလီၢ်ညါ တဲဝဲဒၣ်ကကန့ၣ် အဝဲအံၤ တၢ်ကစီၣ်တခါတထီလၢကဆီဘၣ် ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.